สวัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒိးပျံၤသးဒိတၢ်ဂ့ၢ်ကွၢ် တနံၤညါအဝဲ ပဟဲထီၣ်လၢဖၠၣ်နီၤ, အဝဲ ပှၤမၤဘူၣ်တၢ်တစဲးဖိ ဘၣ်ဆၣ် ပှၤကညီယၤန့ၣ် တၢ်လၢဖၠၣ်မၠိန့ၣ် ယဟဲတမုာ်ဝဲဒီး ဘၣ်မတၤန့ၣ်သ့ၣ်ညါ, ယမ့ၢ်ဟဲလၢဖၠၣ် ယကိၢ်သးလၢယကတိၤဒီးမုၣ်ကနီၤဖိန့ၣ် တၢ်တဖၣ်န့ၣ်လီၤ, နဝဲမး နဝဲမး, တဲန့ၣ်ဒၣ် ဘၣ်လီၤမဲာ်ချံ ကွၢ်တၢ်လၢပာ်ပိာ်မုၣ်အိၣ်န့ၣ် ဘၣ်တလိာ်ညါဝဲဘၣ်, တဲန့ၣ်မး, ကၠီၤဃံ ကၠီၤဃံ ကၠီၤဃံနၤမး, န့ၣ် ယတဲနၤမုာ်ဘၣ်, ပှၤဟဲလၢထံလၢဖၠၣ် ပှၤတကီၢ်ကးမုၣ်ကနီၤဖိဘၣ်, ဒီး ဘၣ်လဲၣ် မ့ၢ်ကီၢ်ကးန့ၣ် ကလဲၤထီၣ်လၢမူခိၣ်ဘီမုၢ်ဧါ, တဲန့ၣ်ဟါ, ထီၣ်မူခိၣ်မးလဲၣ်, ဒ်သိးနၤတကြၢးလၢကီၢ်ကးလီၤ မ့မ့ၢ်တလၢယၤန့ၣ်တလိၣ်ဘၣ်ယၤန့ၣ်, တဲန့ၣ်ဟါ လၢနၤဟီတလိၣ်ဧါ, တမူတကိး အတဲတၢ်သ့မးနီၤ, မ့မ့ၢ်လၢယၤန့ၣ် အဝဲပဲာ်ဝံပဲာ်နါန့ၣ် မ့မ့ၢ်လၢအဝဲဒ်တလိၣ်ဘၣ်နီၤ, အဲၣ်ဒိးဆံးတၢ်ယဲၢ်, ထုးတၢ်လၢဝဲအိၣ်ပာ်တမ့ၢ်ဧါ, ပှၤကညီထုးတၢ်အိၣ်ပာ်န့ၣ် အတလိၣ်ညါမုာ်န့ၣ်, ပှၤညီပဝဲဒၣ်တလၢာ် အဲၣ်တကစၢ်သးလီၤ, အဲၣ်တကစၢ်သးလီၤနီၤ, တအဲၣ်တမူတကိး, ပဝဲန့ၣ် ပအဲၣ်တမူတကိးနီၤ, မ့ၢ်မုၣ်ကနီၤဖိန့ၣ် ပအဲၣ်ဒိလီၤမ့ၢ်ဧါ, မ့ၢ်ဝဲတဲကလၢာ်လၢသ့ၣ်ဖိဒ့ယၤဘၣ်လီၤ, ကလၢာ်သ့ၣ်ဖိဒ့လီၤ, ကလၢာ်ဘၣ်တအဲၣ်လီၤတၢ်လီၤသး, တၢ်ယတဲနၤလံ ယတဲတကတၢၢ်ဒံး ကီၢ်ကးဒီးလံမုၣ်ကနီၤဖိန့ၣ် မၤဒီးလံတဲဝဲ တမူတကိးနီၤ, အိၣ်ခိးလၢဝဲခဲကိာ် ပကဟဲကွံမတၤဒ်လဲၣ် ဝဲယူၤလၢဘီကီးန့ၣ် ဟဲလီၤမ့ၢ်ယၤန့ၣ်, ဟဲလီၤဝဲမၤဘူၣ်တၢ်တပြဲးဖိမ့ၢ်ယၤနီၤ, တမ့ၢ်လၢဒိၣ်ဒိၣ်ထီထီဘၣ်နီၤ, တပြဲးဖိလီၤ, အိၣ်ခိးကွၢ်ဘၣ်တကိးဒ်န့ၣ် တမုၢ်ဒ်အခါ ပှၤတကွံတၢ်ဒံးဘၣ်နီၤ, ပှၤကညီတကလးဒ် ယဆိကမိၣ်ဒီး အိၣ်ခိးလီၤအဂၤအိၣ်ဒီး အိၣ်ခိးအါတၢ်လဲၣ်နီၤ, အံၤဖိဒံဖိသၣ်နီၤ, ဖိဒံဖိသၣ်, တၢ်အီၣ်တၢ်ခါန့ၣ် တဲတမုာ်ဘၣ်, တၢ်ပှၤကညီယၤ ယတဲလံ ယတဲလံယၤအံၤ, ယတဲလံ ယတိၤဒီးမုၣ်ကနီၤဖိတမုာ်ဘၣ် ယဘၣ်ဟဲတိၤတၢ်နကနၣ်အံၤ ကွၢ်ဒံး န့ၣ်, ယတဲလံ ယတိၤတမုာ်ဘၣ် ယဟဲဒီးယတိၤလိၣ်ကတိၤ, တိၤဂၤလၢမုၣ်ကမဲတဂၤလံ နကွၢ်ဒံး, လိၣ်ဘၣ်ဝၤလံလီၤ, လၢကခွါကမဲဝဲ, မၤတဂ့ၤ မၤတဂ့ၤ အဝဲ ဒ့ၣ်ဂီၤခွါကမဲကထိပူၤဘၣ်န့ၣ် မ့ၢ်ထိပှၤဒ်ပှၤဟီၣ်တကဲဘၣ်, လၢဂၤဒ် မုၣ်ကနီၤဖိတတဲလီၤဝဲဒ် မုၣ်ကနီၤဖိထံဆးလံ ကဲ ယိၤလၢအမၤဘူၣ်တၢ်န့ၣ် ဟဲတုၤလံ အကါဂ့ၤမးနီၤ, ကါလၢဘီကီးဟဲလီၤအိၣ်လၢအဝဲ အကစၢၢ်ခိၣ်ဒီး လီၤဂာ်ဝဲကါကစၢၢ်ခိၣ်န့ၣ်နီၤ, အဝဲပှၤကိးတၢ်တၢ်န့ၣ်တဘျီညါ အဝဲပှၤကိးဖိပှၤညီလဲၤထီၣ်ဘါတၢ်နီၤ, ဘါဝံၤမးပကယါနီၤ, ဘါတဝံၤတၢ်ယါဒံးဘၣ်နီၤ, မုၢ်ကီး ကဲပလဲၤထီၣ်ဘါတၢ်ဒံး တမုၢ်ကီးသံၣ် ဘၣ်ဟဲထီၣ်လံနီၤ, ဟဲထီၣ်ဖှိၣ်လၢအဝဲဖၠၣ်ပူၤလံနီၤ, ဟဲထီၣ်လၢတၢ်ဖီလာ်, ဟဲထီၣ်လံ, ဟဲဘျၢဂၤက့ၤနီၤ, အိၣ်ခံသၢလွံၢ်ယဲၢ်ဂၤက့ၤနီၤ, ပဝဲဘါတၢ်က့ၤဝဲ ကဲတမုၢ်တကိး စးထီၣ်ဘါတၢ်န့ၣ်, Dhammaṃ pūjema, svākkhāto bhagavatā dhammo, dhammaṃ namassāmi. Iminā sakkārena ဝဲပကသီခါဆိနီၤ, ကသီခါဆိလံနီၤ, ကသီခါဆိနီၤ. တၢ်ကၠီ, တနံၤညါယကွၢ်နခိၣ်ပျီဒၢၣ်မး မုၣ်ကနီၤမ့ၢ်ထံၣ်ဒီး မဲာ်သၣ်ဘၣ်ပ့ၤအနၤအံၤ, တသ့ၣ်ညါအီၤ, ယကွၢ်ဒီး နတၢ်နဃိာ်မ့ၢ်ရၤဒီး ဘၣ်ဒီးကအိၣ်လၢသီတိၣ်ဒံးနၤအံၤ, မုၢ်သးအိၣ်ထီၣ်လံ, ဝ့ၢ် တဲတဘူၣ်မးနၤ တဲဒ်အဃိာ်ဒံးအီၤနၤ, ဘၣ်တၢ်လီၢ်ခံဃီဒံး, မ့မ့ၢ် နတၢ်ပယတဲဃိာ်တဘူၣ်အံၤ တဲအဃိာ်ဆူၣ်အီၤဒံးတပ့ၢ်ဘၣ်, အဝဲခွဲးခွးတၢ်ဖဲဖၠၣ်ပူၤဒီးတပၣ်ယၤဘၣ်, တမုၢ်တကိးသ့ၣ်နီၤ ခါအံၤဝဲ ဒ်သိးလၢအဝဲ ကလဲၤပက့ၤလီၤအီၣ်မ့ၤအီထံလၢအဝဲတၢ်ဖီလာ်ဒ်နီၤ, ပက့ၤလီၤနီၤန့ၣ်နီၤ. ကဲတမုၢ်တကိးသ့ၣ်ဘျီညါ ဟဲတုၤကဒါလူၢ်ဆ့ကျါသ့ၣ်, ကယၤလူၢ်ဆ့နီတတုၤ, ပဝံၤအပဒိၣ်ကွၢ်, စးပၠး, အလီၤမီမီယီၤ, အလီၤမီမီလီၤ, တမုၢ်တကိးနီၤ ယနီၤလူၢ်ဆ့လီၤ, လူၢ်ဆ့လၢပှၤကညီကိးယၤလဲၣ်, တၢ်မၤလၢကၢၢ်ဖိ တၢ်မၤလၢကၢၢ်ဖိကဲယၤ ဝံမးဝံမးတံၢ်ဆါလီၤ, တိၤဂၤလၢဖုဝါတဂၤ, လူၢ်ဆ့န့ၣ် ဖီဒုးန့ၣ်, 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 တၢ်မၤလၢကၢၢ်, ဖီဒုးန့ၣ်, ကဝဲလၢချံဆါ, မ့ၢ်ဘၣ်, ဝံၣ်ကဲနီၤ. ဝံၣ်မး ဝံၣ်မး ထံဆးလီၤ သမူဂီၤနီၤ, သမူဂီၤဝဲကီၢ်ချၢဒီးဟဲက့ၤ မ့ၢ်ဘၣ်တကိးဘၣ်ဒီး ဟဲအီၣ်ဘၣ်ကိးဘၣ်သ့, OK. အဝဲ ပၢ်က့ၤ အီၣ်တၢ်နီၤ, ယအီၣ်ပျၢ်လူဆံမုၢ်ကီၢ်ဝ့ၤဘီဝံၤ, အီၣ်တၢ်ဒီးဒုးအီၣ်, တဂၤလၢကစၢ်ဟံးအီၣ်လီၤဝဲ, တဂၤလၢကစၢ်ဟံးအီၣ်လီၤ, အီၣ်တၢ်ဘၣ်ဝဲအံၤကျါလၢပှၤညီလၢမ့ၢ်နခံဘၣ်, ပှၤညီကစၢၢ်ခိၣ်လဲၤလဲၤနီၤ တမ့ၢ်ယိၤနီတဂၤဘၣ်, အန့ၣ်ဖဲန့ၣ်ဂၤ ပှ့ၤဝံၤယၤဖဲန့ၣ်, န့ၣ်ပျးထံၣ်မ့ၢ်တၢ်န့ၣ်, န့ၣ်ကဲ, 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 န့ၣ်မ့ၢ်ဒူၣ်လၢ, န့ၣ်, န့ၣ်လၢ, တသးဝံၣ်ကတၢၢ် လၢနထံအံၤ အဝဲဖဲန့ၣ်နီၤ အဝဲတၢ်တဂၤဖဲန့ၣ်လၢအနံၤဆူၣ်မးတဂၤအံၤ, အိၣ်တပျၢ်ဒ်အနံၤဆူၣ်ကတၢၢ်တၢ်တဂၤအံၤလီၤနီၤ, နံၤပျၢ်ကဲဒ်ယဲ, တမ့ၢ်ကိးတၢ်တယံၤဝဲန့ၣ်ယဲတဲဝဲ, န့ၣ်, မၤမ့ၢ်ထံဆး, မၤထံဆး အရှ့ထီၣ်လံတဘျီယဲ, စးထီၣ်ခီၣ်ထံးလံ, စးထီၣ်ခီၣ်ထံးလံ ပှၤမူအသ့ၣ်တၢ်တဂီၤညါ ယဟးန့ၣ် ယကိၢ်သးယကတိၤလၢမုၣ်ကနီၤဖိဒီးတိၤကဒီးလံယဲ နကွၢ်အံၤ, တၢ်ယပျံၤမုၣ်ကနီၤဖိဒီးတိၤကဒီးလံယဲအံၤ, နကွၢ်လံ, မုၣ်ကနီၤဖိအဒိၣ်နီတဂၤဘၣ်, တၢ်ခုဘၣ် ပပျံၤဒီးပတဲတၢ်လံ, ပပျံၤတၢ်, ကိၢ်သးကတိၤဒီးတိၤပှၢ်တဲာ်နကွၢ်အံၤ တမူတကိးသ့ၣ် တနံၤညါ ပဟဲလၢဖၠၣ်တညါ တိၤသးလၢစးလးဖးပံာ်လဲၤလဲၤနီၤ, ဖးန့, ဖးန့, ဖးန့ဒ်, ဒ်ချံဖးထီဒ်သိး မ့ၢ်တရဲဖးန့, လၢဂၤ, လၢဂၤအံၤ အဝဲဟးဃုအဆိမးမးလီၤ, တိၤတဂ့ၤ မ့ၢ်တိၤတနၢဖိတဲဝဲနၤဝဲ, အဘီကီးထံန့ၣ်, တကၢၢ်ဘၣ်နီၤ, ကၢၢ်ဘၣ်ဒီးခုတဲတဲနီၤ, တမူတကိးဧၢ အဖးပံာ်လီၤနီၤ, အဖးပံာ်ဖးန့ဖးဖးဒိၣ်, ဒီးဖုဝါဒီးလၢပှၤကညီကျါန့ၣ် ဟဲပ့ၤပိာ်က့ၤနၤနကွၢ်အံၤ, ပ့ၤပိာ်က့ၤ, တၢ်ပ့ၤပိာ်က့ၤ, ဘၣ်ပ့ၤပိာ်ထံယၤဖုဝါ, ဘၣ်ပ့ၤပိာ်ထံက့ၤနီၤ, အိၣ်ဃုာ်ဒီးအိၣ်သ့ယွၤနီၤ မုာ်မး မုာ်မး တနံၤညါဝဲ, ဟဲအီၣ်ဟဲအီပှၤဟဲမၤဘူၣ်နီၤ, ဟဲမၤဘူၣ်လၢဝဲ, ပှၤကညီလၢဘီကီးန့ၣ် ဟဲလီၤမၤဘူၣ်နီၤ, ထံၣ်လိာ်သးဒီး ခိၣ်ဒိၣ်ကၠါလံဒီး မုၢ်ဂၤဒီး ပုၢ်ဝဲၢ်ဒီး တမူတကိး ပှၤမုာ်တတဲာ်လီၤနံၤညါနီၤ, ဖးမုာ်ညါ, OK, တမူတကိးနီၤ မၤဘၣ်ဘၣ်တနံၤညါ ယဆိကမိၣ်ဒီး ယတၢ်ဂီၤမူဒီး ယကမၤကတၢၢ်မီၢ်ဒီး, တမူတကိးလံ, ကွၢ်ယတၢ်ဂီၤမူ တမူတကိးလံ ဃ့ဃ့ဘါယၤ တမူတကိးလံ, အဲၣ်ဘၣ်ယၤတဖုညါ ယစံးဘျုးစံးဖှိၣ်နသု, တလၢာ်တကၠီနကဲ FC ကိးဂၤဒဲးနီၤ, နသုမၤသ့အီၣ်အိၣ်ဆူၣ်ချ့ဂၤကိးဂၤဒဲး bye bye.